တနံၤလၢအဂ့ၤကဒီးတဘျီဒီး ကမီၣ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အဝဲဒၣ် ข่าวสด တၢ်ကစီၣ်ပာ်ဖျါထီၣ်ဝဲနၤဧၢနီၤ. လၢတနံၤ နီၢ်ကီၢ်ကၢ်လၢမဟါတနံၤလံ လၢမုၢ်ဟါလီၤတကပၤ အဃိန့ၣ် အခိၣ်တီန့ၣ် ကွဲးဝဲဒၣ်ပှၤလၢအအိၣ်တၢ်လီၢ်ခံန့ၣ် တဲဝဲဒၣ် မ့ၢ်ဒၣ်တရူးလီၤ. အဝဲန့ၣ် တၢ်ကစီၣ်လၢထံဂၤကီၢ်ဂၤ လၢကီၢ်အမဲရကၤ တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးပှၤကူၣ်ဘၣ်ကူၣ်သ့လၢအအိၣ်လၢကီၢ်အမဲရကၤ ဟဲအိၣ်လၢကီၢ်ကၠီၣ်တဲၣ် အတၢ်ပာ်ဖျါထီၣ်အတၢ်ပဲာ်ထံနီၤဖး ကဲဝဲဒၣ် တရူးနီၤ คนเบื้องหลังสื่อนอก เปิดโปงจีน ส่งจรวดปืนพกกระสุนปืนใหญ่ให้กัมพูชา ဒီးတၢ်ပာ်ဖျါထီၣ်တဲဝဲဒၣ်ချုးလၢတၢ်ဒုးကဲထီၣ်တၢ်အ့ၣ်လိာ်ဆိးက့ တၢ်ဘၣ်ဂံာ်ဂူာ်ကဲထီၣ်လၢယိၤကီၢ်ဒီး Cambodia ဘၣ်န့ၣ် တရူးန့ၣ် ဆှၢဃီၤဝဲဒၣ် ကျိချံမျိာ်သၣ်လၢပတီၢ်အိၣ်နီၤ ဆူ Cambodia နီၤ လၢ တူၢ် container, container ပသ့ၣ်ညါနီၤ ဖးဒိၣ် ဒ်သိးဒၢးဖျၢၣ်ညါ တဲဝဲဒၣ်ခဲလၢာ်ခဲဆ့န့ၣ် 42 ဖျၢၣ် တၢ် box ဖးဒိၣ်ဒ်န့ၣ်ထံၣ်ဧါနီၤ ဆှၢဃီၤဝဲဒၣ်လၢ Cambodia တချုးလၢတၢ်ဒုးကဲထီၣ်ဒံးဘၣ်အခါ အဝဲဒၣ်တၢ်ကစီၣ်ပီလီၤက့ၤခါအံၤလီၤ. ဘၣ်ဆၣ်သနာ်က့ တၢ်လၢအကဲထီၣ်သးန့ၣ် ကဲထီၣ်ဝဲအသးဖးယံာ်ဖးယီၤလံ ကဲထီၣ်ဝဲသးလၢတၢ်ဒုးအခါလံ ပှၤဃုသ့ၣ်ညါဝဲသ့ကၢ်လဲၣ်တသ့ၣ်ညါဘၣ်နီၤ ပာ်ဖျါထီၣ်ဝဲဒၣ်ဒ်န့ၣ် ဒီးဆှၢဃီၤဝဲ ကဘီယူၤတီဆှၢတၢ်န့ၣ် လဲၤကၠီလီၤဝဲဒၣ်လၢ Cambodia 21 သီ 22, 23 သီတီၢ်ပူၤန့ၣ် ဃုခိၣ်ကဘီယူၤတီဆှၢတၢ်န့ၣ် တဲဝဲဒၣ်နီၤ မံထူးနါအခီပညီ ဃုလါတလါန့ၣ်လီၤ. ဒီးတီဝဲဒၣ်ကျိဖးဒိၣ်အပီးအလီခဲလၢာ်ခဲဆ့ဒီး Cambodia အတၢ်ခးလၢ အကိးဝဲ BM လၢအဟးထီၣ်ဆူးဆးဆူးဆးဒူၣ်လၢအခးဒၣ်န့ၣ် အဝဲဒၣ်န့ၣ် ထံကီၢ်ဂၤဃုသ့ၣ်ညါက့ၤဝဲ ဒီးတဲဝဲဒၣ် မၤသံဝဲဒၣ်ပှၤထံဖိကီၢ်ဖိပှၤကမျၢၢ်သ့ၣ်တဖၣ် တခးဝဲဒၣ်လၢပှၤသုးဖိအကျါဘၣ် တၢ်ပာ်ဖျါထီၣ်နီၤ ယိၤအပှၤသဝီဖိသံဝဲ 13 ဂၤနီၤ လၢတၢ်ကစီၣ်တခါကွဲးဝဲ ယကမၤလၢအရိၣ်အရိၣ်လီၤနီၤ ဒီပုၢ်ဝဲၢ်သ့ၣ် လၢတၢ်ကစီၣ်အဝဲအံၤပာ်ဖျါထီၣ်လၢ New York Times နီၤ အဝဲဒၣ်မ့ၢ်ဝဲဒၣ်တၢ်ကစီၣ်လၢအမံၤဒိၣ်နီၤ တၢ်ကစီၣ်တခါအံၤန့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဃုတၢ်ကစီၣ်ဘံးဘံးဘၢဘၢသ့ၣ်ညါဝဲဒၣ်ဂ့ၤမးန့ၣ်လီၤ. တဲဝဲဒၣ် တရူးအကဘီယူၤ တီဆှၢန့ၢ်ဝဲဒၣ် ကၢဖူဆါအကျိဖးဒိၣ်ဒီး အတၢ်စုတၢ်ကဝဲၤသ့ၣ်တဖၣ် တၢ်လၢပုၢ်ခိၣ်န့ၣ် ပှၤဆီလီၤဝဲခးဝဲသ့ၣ်တဖၣ် မ့မ့ၢ်ကျိဖးဒိၣ်လၢအအိၣ်လၢကါပူၤန့ၣ်လီၤဆီ ဆှၢဃီၤဝဲဒၣ်လၢ Cambodia အကီၢ်န့ၣ်လီၤ. အဃိသတးန့ၣ် တၢ်ကစီၣ်ဝဲအံၤန့ၣ် တဲဝဲဒၣ် ကၠီၣ်တဲၣ်ကိးဝဲ จากรายงานของเจ้าหน้าที่ทหารระดับสูงของไทยระบุว่า เครื่องบินลำเลียง Y-20 Y-20 หรือที่เรียกว่า ယတဲလၢၤဘၣ်နီၤ 6 ลำได้ลงจอดที่เมืองสิงหานุ တၢ်ဆၢကတီၢ်သၢသီ တရူး ပကအိၣ်ဒီးတၢ်ပဲာ်ထံနီၤဖးတစဲးဖိ ပှၤလၢအအဲၣ်ဒိးဆါတၢ်စုတၢ်ကဝဲၤသ့ၣ်တဖၣ်န့ၣ် မ့ၢ်ပှၤလၢအအဲၣ်ဒိးအကဘၣ်သူၣ်ထီၣ်ဝဲတၢ်အ့ၣ်လိာ်လီၤ. တရူးတဟ့ၣ်အီၤခီလီလီဘၣ်. ဘၣ်သ့ၣ်သ့ၣ်ကပှ့ၤဝဲဒၣ်လၢတရူးအကီၢ် အပှ့ၤန့ၣ် တၢ်ကစီၣ်န့ၢ်အီၤက့ဧါ. သနာ်က့န့ၣ် အဝဲဒၣ်န့ၣ် မ့ၢ်တၢ်စုတၢ်ကဝဲၤလၢဘၣ်တၢ်မၤကွၢ်အီၤန့ၣ်ဧါ. ဒီပုၢ်ဝဲၢ်သ့ၣ်နီၤ မၤကွၢ်အစိအကမီၤမ့ၢ်ဒိၣ်န့ၣ် အခီပညီပှၤကပှ့ၤက့ၤဝဲတရူးတၢ်န့ၣ် တၢ်မၤသးယါန့ၣ် တဟ့ၣ်ခီလီဘၣ်နီၤ ကဘၣ်လဲဝဲဒီးတၢ်တဘျုးမံၤ မ့တမ့ၢ်စ့ဘၣ်ဒီးထူဧါ. ခါအံၤတၢ်ထူပှ့ၤဒိၣ်နီၤ ထူလၢဒီလိၣ်ဒီလိၣ်န့ၣ် Cambodia ကလဲဝဲဒီးတရူး အတၢ်စုကဝဲၤဧါဒုး ပတဲတဘၣ်ဘၣ်. နာ်က့လီၤတံၢ်တၢ်လၢတရူးန့ၣ် အတဟ့ၣ်နကလီနတၢ်နီတမံၤဘၣ်. ဒီး ကီၢ်ကၠီၣ်တဲၣ်မၤဝဲဒၣ်တၢ်ဆါတၢ်ပှ့ၤဒီးတရူးခါအံၤန့ၣ် ဆူဝဲဒၣ်လၢတရူးအဖီလာ် တဒ်သိးမၤဒီးကီၢ်အမဲရကၤဘၣ်နၤဧၢ တဲဝဲ အလီၤတထုးဆူဝဲဒၣ်တရူးအီၣ်မးလဲၤလဲၤလီၤ. အဃိသတးန့ၣ် ပှၤအါဂၤန့ၣ် လၢ comment အပူၤလၢတၢ်ကစီၣ်တခါအံၤန့ၣ် ဆီၣ်သနံးဝဲဒၣ်ပဒိၣ်န့ၣ် မ်ကက့ၤပီက့ၤ ကီၢ်မုၢ်နုာ်သ့ၣ်တဖၣ် လၢယူရိၣ်ဘၣ်လၢအမဲရကၤသ့ၣ်တဖၣ် တ တရူးန့ၣ် ခိၣ်နူာ်ထဲလၢကအီၣ်ပှၤလီၤ. ကဟ့ၣ်ပတၢ်ဟီတအိၣ်ဘၣ်. အဝဲဒၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒ်န့ၣ်ဒီး ယတဲဒ်သိးတၢ်ကစီၣ်န့ၣ် ဒီး ခီဖျိဝဲဒၣ်လၢ Cambodia န့ၢ်ဝဲဒၣ်တၢ်စုတၢ်ကဝဲၤလၢတရူးအါအါဂီၢ်ဂီၢ်ထဲအံၤန့ၣ် အဝဲဒၣ်ဆဲးကၠွအသးဒီးတမဲးဝဲဒၣ်ကီၢ်ကၠီၣ်တဲၣ်မးမး ယိၤကီၢ်မးမးဒီးတပျံၤဝဲဘၣ်န့ၣ်လီၤ. တုၤဒၣ်လဲာ်တၢ်ဒုးဘၣ်ကဲထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒ်န့ၣ် အခီပညီတၢ်လၢအပူၤကွံာ်လံဒီး ဘၣ်တၢ်ထုးဖျါထီၣ်က့ၤအီၤန့ၣ်လီၤ. ဒီး ခံဘ့ၣ်ကီၢ်ခံဘ့ၣ်အံၤန့ၣ် တနီၤနီၤကသူအီၤဝဲတၢ်စုတၢ်ကဝဲၤန့ၣ် ကဒ်သိး တၢ်ကစီၣ်စံးဝဲ ဘၣ်ဆၣ်သနာ်က့ တၢ်လၢပသ့ၣ်ညါန့ၣ် တၢ်လၢကီၢ်ကၠီၣ်တဲၣ်အဝဲသူကီၢ်အမဲရကၤအတၢ်ပီးတၢ်လီ တၢ်ဖိတၢ်လံၤ ဒီး Sweden အတၢ်လီၤ. အတမၤကြီတရူးအတၢ်ဘၣ်. အဃိသတးန့ၣ် တၢ်ဂ့ၢ်တခါအံၤန့ၣ် မ့မ့ၢ်လၢပပဲာ်ထံနီၤဖးန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တရူးအတၢ်သ့တၢ်ဘၣ်အတၢ်စုတၢ်ကဝဲၤစ့ၢ်ကီးနီၤ. သနာ်က့သ့ၣ်ဂ့ၤနီၤ ဖဲလၢ ယိၤခးကဒါက့ၤအဝဲသ့ၣ်န့ၣ် ဒီး Gripen ဒီး F-16 န့ၣ် အဝဲသ့ၣ်ဘၣ်ဟ့ၣ်တၢ်ခီၣ်စူၤန့ၣ်လီၤ. ဖဲလၢပှၤလဲၤမၤပတုာ်တၢ်ဒုးန့ၣ် ပာ်စ့ၢ်ကီးဒီးတရူးအကီၢ်ခိၣ်, ပာ်စ့ၢ်ကီးဒီးအမဲရကၤအခၢၣ်စး, ဒီး ASEAN အပှၤပၢၤလီၢ်ဆ့ၣ်နီၤ ဒီးကီၢ်ကၠီၣ်တဲၣ်ဒီး Cambodia န့ၣ်ထံၣ်ယၤနီၤ. အဃိန့ၣ် လဲၤကျဲၤဘၣ်ကျဲၤမ့ၢ်က့ၤဝဲ မ့တမ့ၢ်န့ၢ်ဘၣ်န့ၣ် ယိၤကခးလီၤကရဲဝဲဒၣ် အဝ့ၢ်ဒီတဝ့ၢ်, အဒ်သိးဝဲဒၣ် အံၣ်စရ့လးခးလီၤကရဲပှၤဝ့ၢ်န့ၣ် ပှၤဘၣ်ယိၣ်ဝဲလၢတၢ်ကကဲထီၣ်သးကန့ၣ်အဃိ, ဒီးပှၤ Trump စ့ၢ်ကီး တအဲၣ်ဒိးထံၣ်တၢ်ဒ်န့ၣ်စ့ၢ်ကီးဘၣ်. ဖဲလၢပှၤအိၣ်ဖှိၣ်ခါ ဖဲ အအိၣ်ဖှိၣ်တၢ် အိၣ်ဖှိၣ်မံၤကလဲၣ်န့ၣ် တနီၣ်လီၤ 21 အတီၢ်ပူၤဧါ, 121 အတီၢ်ပူၤ, အဃိသတးန့ၣ် ပှၤအါဂၤတထံၣ်ဃုာ်ဘၣ် ပှၤဟးထီၣ်လၢတၢ်ပာ်သူပူၤ တၢ်အိၣ်ဖှိၣ်ပူၤ, ပှၤတကနၣ်တၢ်လၢၤ နကနၣ်ပၠးကွၢ်, ဒ်န့ၣ်အသိး တရူးအခံကိပှၤကုၢ်ဖျါထီၣ်တၢ်လံခါအံၤ, ကုၢ်ဖျါထီၣ်ဝဲဒၣ်လၢ ဆှၢန့ၢ်ဝဲ Cambodia အတၢ်စုတၢ်ကဝဲၤ, ဒ်သိးလၢကဒုးလီၤပသးဒီးယိၤ ကမၤနၢၤဝဲယိၤ သနာ်က့ ကီၢ်ကၠီၣ်တဲၣ်ဃီ န့ၢ်ဝဲအတၢ်စုတၢ်ကဝဲၤလၢ ကီၢ်အမဲရကၤ ဒီးလၢ Sweden အဃိသတးန့ၣ် အဝဲဒၣ်မၤနၢၤမၤဃၣ်ဝဲတၢ်, ဒီးဘၣ်တၢ်ပတုာ်ဝဲတၢ်ဒုးနီၤ, အဝဲဒၣ်န့ၣ် တၢ်ဂဲၤလိာ်သးလၢတၢ်ပီးတၢ်လီတၢ်ဖိတၢ်လံၤတၢ်စုတၢ်ကဝဲၤလၢန့ၣ် ကဆါန့ၢ်န့ၣ် နဘၣ်မၢပှၤခးပၠးလိာ်သး, ထံခံဘ့ၣ်ကီၢ်ခံဘ့ၣ်ကခးပၠးလိာ်သး အဂ့ၤဧါ, နတ့ထီၣ်ပိန့ၣ် နကဆဲးလီၤ နကမၤဟးဂီၤ မီတကါဖးဒိၣ်ဒီဘ့ၣ်ဒ်သိး ဖးတၢ်နီၤ, လၢ ကီၢ်ကၠီၣ်တဲၣ်အကွါတိကၠီၤခံန့ၣ် ပှၤကဘၣ်သူပာ်ဝဲ, ပှၤကဘၣ်သူ ပှၤကဟီၣ်ခိၣ်ဒီဘ့ၣ်ကဘၣ်ထံၣ်ဝဲ ထံကီၢ်လၢလီၢ်ကီၢ်တၢ်ကဘၣ်ထံၣ်ဝဲလၢ ပိာ်ဖးသးဒီထီၣ်ဒီးဟးဂူာ်ဟးဂီၤအိၣ်ဒီးအစိကမီၤထဲလဲၣ်, ဝံၤမးန့ၣ် ပှၤကပှ့ၤနတၢ်, ပှၤကသူအီၤဝဲဒၣ်လၢပှၤတၢ်ဒီသဒၢထံကီၢ်ဂီၢ်, အဝဲန့ၣ်တၢ်မ့ၢ်တၢ်တီလၢပသမၢအီၤတသ့ဘၣ်. အိၣ်ဒံးတခါဒံး ခီဖဲန့ၣ်လၢအသူၣ်ထီၣ်ဝဲဒၣ်တၢ်စုတၢ်ကဝဲၤန့ၣ် အဝဲဒၣ်လဲၤဟ့ၣ်လီၤဝဲဒၣ်ပှၤလၢအအ့ၣ်လိာ်သးလံန့ၣ်ထံၣ်ဧါ, ပှၤလၢအခးလိာ်သးတမဲာ်လိာ်သးလံဒီး အဝဲလဲၤဟ့ၣ်လီၤဝဲမၢစးပၠးဝဲတၢ်ဖိတၢ်လံၤ, အခီၣ်ထံးကဟ့ၣ်ဝဲခီလီလီဧါ, စှၤကီၢ်ခိၣ်ဧါ စှၤကီၢ်နီၣ်ဂံၢ်ဧါ ပတသ့ၣ်ညါဘၣ် တုၤလၢအတၢ် အသဟီၣ်ဖျါထီၣ် အတၢ်စိတၢ်ကမီၤဖျါထီၣ်တဘျီန့ၣ် အဝဲဒၣ်န့ၣ်ပှၤပှ့ၤတၢ်ဒၣ်သးလီၤ. အဝဲန့ၣ်ပှၤကိးဝဲကၠီညါ ကၠီၣ်တဲၣ်ကိးဝဲ โฆษณาอาวุธ ပသမၢအီၤတသ့ဘၣ် တၢ်ဂ့ၢ်ခါန့ၣ် ကကဲထီၣ်ဝဲသး, နကွၢ်ယိၤသူဝဲဒၣ် Gripen တဘျီဃီန့ၣ် Sweden Gripen ထါဝဲဒၣ်န့ၢ်ဝဲဒၣ်တကဘီယူၤသ့ၣ်တဖၣ်န့ၣ် ဟးထီၣ်ဘ့ၣ်လၢကယၤကယၤန့ၣ်လီၤ. အခီပညီလၢကဘၣ်ခီဖျိဘၣ်တၢ်ဒုးပူၤဒီး ကဘၣ်မၤနၢၤမၤဃၣ်ဘၣ်တၢ် အစုလီၢ်ခီၣ်ခါဒ်သိးပှၤထိတဂၤန့ၣ် ပှၤကဘၣ်ထံၣ်ဘၣ်အီၤလၢ stage ခိၣ်ဘျီန့ၣ် ပှၤလီၤလၢအအိၣ်ဘူးယါန့ၣ်မ့ၢ်နီၤ. အဝဲဒၣ်န့ၣ်မ့ၢ်ယတၢ်ပဲာ်ထံနီၤဖးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.